ဂီၤလၢအဂ့ၤကဒီးတဘျီဒီး ဂိၤမီၢ်သကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ ယအိၣ်ဒီးတၢ်ကစီၣ်တခါဒီး တၢ်ဘၣ်ဃးကဒီးလၢ တၢ်တခါအံၤ တၢ်ကီတၢ်ခဲလၢ ကီၢ်ပယီၤ ဒီးဟဲ ဘၣ်ထွဲဘၣ်ဃးဒီးထံခံဘ့ၣ်ကီၢ်ခံဘ့ၣ်နီၤ လၢကီၢ်ကၠီၣ်တဲၣ်ပူၤ တၢ်ကစီၣ်ခိၣ်တီတဲဝဲဒၣ် ဃ့သကညး ယိၤအကီၢ်ခိၣ်လၢကဘှါစွဲက့ၤတၢ်ကီတၢ်ခဲဘၣ်ဃးလၢ ရိဟံယါ ကဲထီၣ်ဝဲဒၣ် ရိဟံယါလၢအဘၣ်တၢ်ဆါအီၤသ့ၣ်တဖၣ် တဲဝဲဒၣ် အဝဲဒၣ်တၢ်ဟဲခီဖျိန့ၣ် မ့ၢ်ဝဲဒၣ်ယိၤအကီၢ်ပူၤ မ့ၢ်ဝဲဒၣ်ကျဲတဘိန့ၣ်လီၤ. တၢ်တခါအံၤတဲဘၣ်ကီဒိၣ်မး တၢ်လၢပှၤရိဟံယါသ့ၣ်တဖၣ်အံၤ မ့ၢ်ဟူးထီၣ်န့ၣ် မၤသးလၢ အသီၣ်ဒိၣ်နီၤ မ့ၢ်ပှၤဂုၤပှၤဂၤတစဲးနီၤ အဝဲဒၣ်သ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်မ့ၢ် မူးစလ့ၣ်နီၤ ပကတဲမးဒ်န့ၣ် ပှၤလၢအကဟူးထီၣ်ဒီးထံကီၢ်ဒီးအဘ့ၣ်အါက့ၤနီၤ အဃိသတးန့ၣ် ဒီးမ့မ့ၢ်ဒ်န့ၣ်ဒုး မ့ၢ်ဘၣ်ဃးလၢ ရိဟံယါတခါအံၤ အတလၢၤယိၤနၢ်ကုခိၣ်ပသံးဘၣ် ပတဲလိၤလိၤမးနီၤ ဘၣ်ဆၣ်သနာ်က့ တၢ်ကစီၣ်ဒုးပာ်ဖျါထီၣ်ဝဲလၢပှၤရိဟံယါအခၢၣ်စး လၢအမၤစၢၤက့ၤဝဲရိဟံယါလၢအဘၣ်ကီဘၣ်ခဲန့ၣ် ယဲဒၣ်ယဖးဖးတၢ်ကစီၣ်ခါ ယဖးတဝီလံဒီး ယကွၢ်မၤသး အဒ့ဒၢဘၣ်ယၤတစဲးဖိ သနာ်က့ဒီး တဲပၠးကကွၢ်ဂိၤမီၢ်တကိးနီၤ တဲဝဲဒၣ်ဒ်အံၤနီၤ October 19 သီ 2024 န့ၣ် ပၢၤကီၢ်ခိၣ်တဂၤ ယတကိးညီအမံၤလၢၤဘၣ်နီၤ အဝဲဒၣ်ပာ်ဖျါထီၣ်ဝဲဒၣ်လၢ ဖီၣ်န့ၢ်ဝဲဒၣ်ပှၤ လၢဘင်္ဂလားဒေ့ရှ် အ 25 နံၣ်တဂၤ အဝဲအိၣ်လၢကီၢ်ပယီၤဒီး ဃ့ၢ်ဃီၤဆူတၢ်လီၢ်တၢ်ကျဲလၢ ကိးဝဲဒၣ်ဆီလီၤတဲာ် တၢ်လၢဆီလီၤတဲာ်ဒုးသ့ၣ်ညါလၢခီအိၣ်လၢဖိးဖး အပၢၤကီၢ်နာ်က့ မ့ၢ်ပှၤအမၤတၢ်ဖဲဟီၣ်ကဝီၤအဝဲန့ၣ်လီၤနီၤ ဖဲကီၢ်ဆၢန့ၣ် အဝဲပကိးမးလၢကညီကီၢ်လီၤမး တၢ်မ့မ့ၢ်တၢ်ဟီၣ်ကဝီၤအဝဲန့ၣ်ဒုး ဘၣ်ဆၣ်သနာ်က့ အဝဲဘၣ်တၢ်ကွဲးလၢပယီၤကီၢ်ဒီး ယကတဲမးလၢပထ့ၣ်ဖးမးန့ၣ်လီၤနီၤ ဒီးတဲဝဲဒၣ်သမံသမိးဝဲပိာ်ခွါတဂၤန့ၣ် တဲဝဲဒၣ်သးဘၣ်တၢ်လံၣ်သးခီၣ်ထံးန့ၣ် မၢဟဲမၤတၢ်လၢ computer အတၢ်သန့ ပကတဲမးလၢတရူးအတၢ်ဖံးတၢ်မၤတၢ်လံၣ်တၢ်လီတခါန့ၣ်အဖီခိၣ်န့ၣ်လီၤ. အဃိသတးန့ၣ် တုၤလၢဟဲတုၤတဘျီဃီဒီး ပှၤမၢဆူၣ်ပှၤဒီး ပှၤတဟ့ၣ်ပဘူးပလဲဘၣ် တဲဝဲဒၣ် ပမ့ၢ်တမၤဘၣ်ဒီး ပှၤဆီၣ်ပှၤဒီး မ့ၣ်အူဖးဆါ ဒီးယတၢ်ပဲာ်ထံနီၤဖး အိၣ်စ့ၢ်ကီးဖဲတၢ်ဘၢၣ်စၢၤဖဲတစဲးနီၤ ဘၣ်မတၤဒ်လဲၣ် မ့မ့ၢ်ပှၤရိဟံယါတဲာ်တဲာ်န့ၣ် အဝဲသ့ၣ်ကျဲးစၢးလဲၤလၢကီၢ်သၢဘ့ၣ်တဘ့ၣ်နၤဧၢ, အသ့ၣ်ညါဝဲ ပှၤကလံၣ်ဧါ ပှၤတလံၣ်ဧါ, အဝဲသ့ၣ်တဖၣ်န့ၣ် သိတၢ်ခွဲးတၢ်ယာ်တခါ ဟဲဃ့ၢ်ဃီၤဒီးဖီၣ်သးလၢ ပၢၤကီၢ်သ့ ဘၣ်တဘၣ်ဒီး ပှၤကမၤကီမၤခဲအီၤဖဲတၢ်လီၢ်ဖဲန့ၣ်သ့ ဘၣ်တဘၣ်န့ၣ် တမ့ၢ်ဒ်သိးတၢ်ကစီၣ်တဲဝဲလၢပှၤကမၤကီမၤခဲအီၤ နးနးကျံၤကျံၤထဲန့ၣ်တအိၣ်ဘၣ်. မ့မ့ၢ်တခီပှၤဒူၣ်အံၤ ပှၤခိၣ်နူာ်ဂ့ၤအီၤ, ပှၤသိအီၣ်ကျဲတဘိ လဲၤဆူမဲာ်ညါ, လဲၤသံသူတၢ်မဲာ်ညါလီၤ. လဲၤ တၢ်ပညိၣ်တီပာ်န့ၣ် လၢကီၢ်သၢဘ့ၣ်တဘ့ၣ် ဘၣ်ဆၣ်နာ်က့ ကလီၤဘၣ်ကီလီၤဘၣ်ခဲနာ်က့ မ့မ့ၢ်ကဲထီၣ်တၢ်ကစီၣ်န့ၣ် မုၢ်တနံၤန့ၣ် အဝဲကျဲလၢကလဲၤလၢကီၢ်သၢဘ့ၣ်တဘ့ၣ်န့ၣ် အိၣ်ပှၤတဒူၣ်အံၤကအံၤနီၤ. ဒီးတၢ်ကစီၣ်န့ၣ် တဲကဒီးဝဲတသးကၠီတနာ်က့အိၣ်တီလၢန့ၣ်တကပၤက့ဒီး ဒီးပၣ်ဃုာ်ဒီးပှၤဘင်္ဂလားဒေ့ရှ်န့ၣ် အဂၤ 30 ညါ, ဒီးအိၣ်စ့ၢ်ကီးဒီးပှၤမိၢ်ဒၢစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးန့ၣ် ပၢၤကီၢ်န့ၣ် အဝဲဆှၢဃီၤဝဲအပှၤလဲၤအိၣ်ကၠိက့ၤဝဲဒၣ်ပှၤအဂၤ 30 န့ၣ် အဝဲန့ၣ်ဟဲက့ၤကိးဝဲဒၣ် เข้าสู่กระบวนการ မ့ၢ်တဲဝဲဒၣ် กลไก ကဘၣ်ခွဲဝဲဒၣ်နၤဘင်္ဂလားဒေ့ရှ်ဧါ နၤပှၤဘင်္ဂလားဒေ့ရှ်န့ၣ် ပှၤရိဟင်ဂျာအိၣ်လၢကီၢ်ပယီၤဟဲဧါ, အဒ်န့ၣ်မ့ၢ် မ့မ့ၢ်လၢရိဟင်ဂျာန့ၣ် အဝဲတၢ်မုၢ်လၢ်အိၣ်လံ မ့ၢ်တုၤလၢယိၤကီၢ်ဒ်အံၤန့ၣ် သနာ်က့စံးဝဲဒၣ်လၢပှၤမၤဒၢၣ်မၤနးအီၤ တမီၢ်န့ၣ် ကပီၢ်လီၤမးခံအဂၤ 30 ညါဒုး အတမ့ၢ်တၢ်မ့ၢ်တၢ်တီဘၣ်မ့ၢ် ယဆိကမိၣ် နတၢ်ကစီၣ်ကွဲးဝဲဒ်န့ၣ်ဒီး ယကဖးဖျါထီၣ်မးဒ်န့ၣ်နီၤ. ဒီးပၢၤကီၢ်န့ၣ် ပာ်ဖျါဝဲခါအံၤဒုး တဲဝဲတဘၣ်နီတမံၤလၢၤဘၣ် အိၣ်က့ၤလၢတၢ် တၢ်လီၢ်တၢ်ကျဲလၢပာ်န့ၢ်အီၤနီၤ ခီဖျိတကဲထီၣ်တၢ်လီၤပျံၤလီၤဖုးလၢအဝဲသ့ၣ်အဂီၢ်လၢၤဘၣ်နီၤ. ဒီးယိၤသုးအတၢ်ကစီၣ်န့ၣ် တဲစ့ၢ်ကီးဝဲဒၣ်နီၤ ပယီၤန့ၣ် ပာ်ဖျါထီၣ်ဝဲဒၣ်န့ၣ် ခါအံၤန့ၣ် အဝဲဒၣ်ပှၤဘင်္ဂလားဒေ့ရှ် လၢအမ့ၢ်ရိဟင်ဂျာသ့ၣ်တဖၣ်န့ၣ် အဂၤတဘျုးကထိ နီၤ ဟဲမၤတၢ်လၢတၢ်လီၢ်တၢ်ကျဲလၢသူမှဲနံ ဘူးလိာ်သးဒီးမၠၣ်ဝတံၤနီၤ ဒီးဘူးလိာ်သးမၠၣ်ဝတံၤနာ်က့ လၢထးတမတီၢ်နၤ လၢဖိးဖး လၢကၠီၣ်ခဲးတမတီၢ်န့ၣ် တဲဝဲဒၣ် မ့ၢ်ပှၤဘင်္ဂလားဒေ့ရှ်သ့ၣ်တဖၣ်န့ၣ် အဝဲကျဲးစၢးတဲလီၤအသးလၢသးကဲပှၤရိဟင်ဂျာနီၤ တဲဝဲဒၣ် ဘၣ်မတၤဒ်လဲၣ် မ့မ့ၢ်ပှၤရိဟင်ဂျာန့ၣ် အဝဲကလဲၤဘၣ်လၢကီၢ်သၢဘ့ၣ်တဘ့ၣ်, ဘၣ်မတၤဒ်လဲၣ် အဝဲသ့ၣ်တဖၣ်န့ၣ် မ့ၢ်တဲလီၤအသးလၢယမ့ၢ်ပှၤဘါကလါထ့ၣ်လီၤန့ၣ် ပှၤကဆှၢကဒါက့ၤအီၤဆူဘါကလါထ့ၣ်လီၤ. အဝဲဒၣ်တလဲၤဘၣ်လၢကီၢ်သၢဘ့ၣ်တဘ့ၣ်ဘၣ်. လၢတၢ်န့ၣ်အဃိန့ၣ် အဝဲဘၣ်ကျဲးစၢး မ့ၢ်ဧါတမ့ၢ်ဧါ အဝဲကျဲးစၢးတဲလီၤအသး, ဘၣ်ဆၣ်သနာ်က့ မ့ၢ်ရိဟင်ဂျာတမ့ၢ်ရိဟင်ဂျာဒီး ပှၤကွၢ်ဝဲပှၤသ့ၣ်ညါတၢ်ဃီနီၤ. တဲဝဲဒၣ်ဒ်အံၤနီၤ, မ့မ့ၢ်လၢရိဟင်ဂျာန့ၣ်ဒီး အတၢ်ကညီဝဲလၢအဂီၢ်တစဲးဖိနီၤ, တၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ်ဒ်အံၤ, တၢ်အနီၢ်ကီၢ်န့ၣ် တဲဝဲဒၣ် ပှၤဘါကလါထ့ၣ်လၢ အဝဲဒၣ်ဘၣ်တၢ်လံၣ်တၢ်လီအီၤတနီၤ အါတက့ၢ်န့ၣ်မး တဲဝဲဒၣ်လၢပှၤလံၣ်ပှၤလီအီၤန့ၣ် လၢသူမှဲနံၤအတၢ်ဖံးတၢ်မၤ ဒ်သိးလၢတရူးအတၢ်မၤသ့ၣ်တဖၣ်န့ၣ်မး, တၢ်လံၣ်အီၣ်လီအီၣ်ပှၤကညီလၢ online တဖုန့ၣ်သ့, အဲၣ်ဒိးတဲဝဲဒၣ်ဒ်န့ၣ်, အါတက့ၢ်န့ၣ် တၢ်ဟဲဝဲဒၣ်လၢ မုၢ်ထီၣ်တကပၤဃီနီၤ လၢကီၢ်ဆၢမုၢ်ထီၣ်တကပၤလၢဘါကလါထ့ၣ်န့ၣ်, ဒီးသူအီၣ်ဝဲဒၣ်ကျဲလၢပှၤဆှၢအီၣ်ပှၤကညီအကျဲနီၤ, ဒီးရိဟင်ဂျာန့ၣ် အဝဲဘၣ်တၢ်လံၣ်အီၤစ့ၢ်ကီး ဟဲပၣ်ဃုာ်ဝဲလၢပှၤသီၣ်, နာ်က့ခီန့ၣ် အနီၣ်ဂံၢ်တအါထဲန့ၣ်တဘၣ်နီၤ, တနီၤနီၤန့ၣ် ဒိးထီၣ်ဝဲကဘီယူၤဟဲစံၣ်လီၤဝဲလၢ အဝဲဒၣ်ဝ့ၢ်ဘီကီးပူၤဒီးပှၤဟဲဆှၢအီၤဆူ တၢ်လီၢ်တၢ်ကျဲလၢထံဆၢကီၢ်ဆၢလၢသူမှဲနံၤန့ၣ်လီၤနီၤ, တဲဝဲဒၣ်နီၤ, ဒီးအဝဲဒၣ်န့ၣ် ဘၣ်သူဝဲတၢ်ဘူးတၢ်လဲန့ၣ်ဒိၣ်မး, အဘူးအလဲလၢပှၤဘၣ်ထုးထီၣ်န့ၢ်အီၤန့ၣ်, ဒီးတၢ်လီၢ်တၢ်ကျဲလၢတၢ်မၤတၢ်လံၣ်တၢ်လီလီၢ်တခါလၢ အအိၣ်သဃဲၤလီၤအသးဒီးကၠီၤခဲးန့ၣ်နီၤ, တဲဝဲဒၣ် အိၣ်ဝဲဒၣ်လၢ တၢ်ကဟုကယာ်လၢပကိးမးလၢ DKBA နီၤ, DKBA တၢ်ကဟုကယာ်ဖီလာ်, ဒ်သိးယတဲန့ၣ် တဲခီခီဒီးဘၣ်ပဲာ်ထံနီၤဖးတစဲးတစဲးနီၤ, ဘၣ်မတၤဒ်လဲၣ် တၢ်တခါအံၤန့ၣ် ပဃုသ့ၣ်ညါက့ၤအဂ့ၢ်အကျိၤနီၢ်နီၢ်န့ၣ် ပှၤသ့ၣ်တဖၣ်အံၤတမ့ၢ်လၢ အကစၢ်အဲၣ်ဒိးဟဲလီၤ. အနၢ်ဟူထီၣ်လဲၤမၤတၢ်ဒီးန့ၢ်လါလဲ တမီၢ်န့ၣ်တမီၢ်န့ၣ်ဒီး အဲၣ်ဒိးဟဲဝဲဒၣ်, ဒီးအကသ့ၣ်ညါဝဲဒၣ်ဃီ တၢ်ကစီၣ်ဟူထီၣ်သါလီၤတမီၢ်အံၤဒီး အဝဲသ့ၣ်အဲၣ်ဒိးဟဲဝဲဒံး, တနီၤနီၤဒ်သိးတဲန့ၣ် အဲၣ်ဒိး မ့မ့ၢ်ပှၤရိဟင်ဂျာဖိဧါ, ပှၤလၢအအိၣ်ဘူးအိၣ်တံၢ်လၢရိဟင်ဂျာအသီၣ်အကျါသ့ၣ်တဖၣ်န့ၣ် အဝဲဒွးဝဲဒၣ်လၢကလဲၤဘၣ်လၢကီၢ်သၢဘ့ၣ်တဘ့ၣ်အဃိသတးန့ၣ် တူၢ်နးတူၢ်ဖှီၣ်သး, မုၢ်တနံၤပာ်ဖျါထီၣ်က့ၤတၢ်ကစီၣ်ကအံၤ မ့မ့ၢ်ဒ်အံၤန့ၣ် ဒ်သိးတၢ်ကစီၣ်ကွဲးဝဲန့ၣ် ပာ်ဆီၣ်တံၢ်မၤနၢၤညီ ကညီအသုးလၢအအိၣ်ဖဲန့ၣ်သ့ၣ်တဖၣ် လၢအမ့ၢ်ဒီပုၢ်ဝဲၢ် ပကတဲမး DKBA ယါနီၤ, Democrat Karen Buddhist Army ဒ်န့ၣ်နီၤ. အဃိသတးန့ၣ် နီၢ်ကီၢ်ပှၤတဒူၣ်အံၤန့ၣ် ပတမ့ၢ်ဘၣ်လိာ်သးဒီးပယီၤယဲၢ်နီၤ, ဒုးသကိးတၢ်ဒီး အဝဲဒၣ်ပကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. ပှၤတလိၣ်အံၤ အဲၣ်ဒိးဟဲဝဲဒီးဟဲဝဲန့ၣ်, ဟဲဝဲဘျီန့ၣ် အဝဲစံၣ်ပူၤဖျဲးသးဘျီ ပာ်ဖျါထီၣ်ဝဲဒၣ်, ဘၣ်မတၤဒ်လဲၣ် တၢ်ဂ့ၢ်တၢ်ကျိၤဒ်သိးယတဲန့ၣ် ကညီတဲနၤယဲ အသီၣ်တဒိၣ်ထဲန့ၣ်တဘၣ်, ကလုာ်ဂၤတဲသီၣ်ဒိၣ်ထဲန့ၣ်တဘၣ်, တၢ်လၢပှၤရိဟင်ဂျာမ့ၢ်ဟူးထီၣ်န့ၣ် အတထူၣ်ဟီၣ်ခိၣ်ယံၤနီၤ, တထူၣ်ထံထူၣ်ကီၢ်က့ၤ, ပှၤတဒူၣ်အံၤန့ၣ် အဝဲဒၣ်ထံကီၢ်လၢအဒိၣ်စိဒိၣ်ကမီၤသ့ၣ်တဖၣ်အိၣ်တဘျုးဘ့ၣ်လၢ အကဟုကယာ်ဝဲသ့ၣ် လီၤဆီဒၣ်တၢ် ပှၤမူစလ့ၣ်တဒူၣ်န့ၣ် အဝဲသ့ၣ်တဖၣ်ရၤလီၤသးကလံၣ်ဟီၣ်ခိၣ်ချၢဃံဒီး မ့ၢ်ပှၤသ့ၣ်တဖၣ်လၢ အအဲၣ်လီၤက့ၤအဝဲဒၣ်အဖှဲးအပှၤသ့ၣ်တဖၣ်နီၤ. ဒီးပမ့ၢ်တဲမးလၢတၢ်လံၣ်တၢ်လီတခါအံၤအဖီခိၣ်ဒီးပယီၤဒီးမၤက့ၤ ပကတဲမး BGF ဒီးဟ့ၣ်လီၤတၢ်ကလုၢ်က့ၤ မၢဟးထီၣ်ကွံာ် ပကတဲမးမ့ၢ်နီၤ, ယိၤသနာ်က့ဒီး လူၤဖီၣ်လဲၤကိၢ်က့ၤ ဒုးအိၣ်ထီၣ် ယိၤန့ၣ်မၤဝဲလဲၤကိၢ်ပာ်ဖျါထီၣ်ကိးမုၢ်နံၤနီၤ ဒီးသ့က့ၤဝဲအတၢ်ထူးတၢ်တီၤတၢ်ဖိတၢ်လံၤ, တနီၤနီၤအိၣ်လၢဝ့ၢ်ဘီကီး အိၣ်လၢကံၢ်မဲလၢဆ့ငါဟဲနုာ်လီၤထံအီၤန့ၣ် ပှၤဖီၣ်လၢကျဲန့ၢ်က့ၤဒီဒူၣ်ဒီထၢဒီးတၢ်ဖိတၢ်လံၤ ပှၤသ့ဝဲဒၣ်ဘူးကကိးမုၢ်နံၤခီဃၣ်ဃၣ်နီၤ. အဃိသတးန့ၣ် ပယီၤအပဒိၣ်န့ၣ် ဘၣ်တၢ်ဆဲးကျိးဝဲဒၣ်ဒီးတရူးန့ၣ် မၤဝဲစ့ၢ်ကီးလၢအကျိၤကျါဒၣ်ဝဲ, အဃိန့ၣ် ပှၤတဒူၣ်အံၤအိၣ်က့ၤဘၣ်ကီဒိၣ်မး, အိၣ်ဘၣ်က့ၤကီဒိၣ်မး တုၤလၢပှၤကဘၣ်မၤနးမၤကျံၤနၤယါန့ၣ်န့ၣ် နဟဲဖံးတၢ်မၤတၢ်ဒီးတၢ် နဟဲနဘူးနလဲပှၤထုးထီၣ်န့ၢ်နၤလၢာ်နီၤ ပှၤကဒွးက့ၤထူဝဲတနီၤက့ၤသၢ ပမ့ၢ်ဆိကမိၣ်န့ၣ် တဆိကမိၣ်အိၣ်လၢကညီအတၢ်လီၢ်တၢ်ကျဲတမီၢ်လၢပှၤကမၤအီၤတမီၢ်န့ၣ်ဒုးတမ့ၢ်ဘၣ်အံၤ, ပှၤတဒူၣ်အံၤ ပကတဲမးအဲၣ်ဒိးဃုကျဲဟးထီၣ်လၢကလဲၤဘၣ်လၢကီၢ်သၢဘ့ၣ်တဘ့ၣ်လီၤ. ယတဲမးဒ်န့ၣ်နီၤ မ့ၢ်ဘၣ်တဘၣ်သ့ၣ်ညါဘၣ်. တဲပှၤတၢ်ကစီၣ်ဒီးဟဲတဲဂၤလၢတၢ်ပဲာ်ထံနီၤဖးဂၤ ဒီပုၢ်ဝဲၢ်ဧၢ မၤတဘၣ်ယဲၢ်ဘၣ်. ဒီး ကနၣ်ဝဲပှၤပာ်ဖျါထီၣ်တၢ်အမံၤတဂၤ အဝဲကဲဝဲဒၣ်ပှၤပၢၤလီၢ် ဆ့ၣ်နီၤသဃဲၤဘၣ်ဃးလၢတၢ်မၤစၢၤက့ၤပှၤရိဟင်ဂျာန့ၣ် အမံၤဝဲဒၣ်လၢ Sulaiman ကနၣ်ဝဲမး အမံၤနီၤ Sulaiman အဝဲမ့ၢ်ယိၤလီၤ ဖုတံးမနံရတ်နီၤ အဝဲဒၣ်မ့ၢ် ပှၤကီၢ်လၤတၢ်ဘါမး အဝဲဒၣ် မ့ၢ်ဝဲဒၣ် ပှၤတၢ်မၤစၢၤက့ၤဝဲဒၣ်ပှၤရိဟင်ဂျာ အပၢၤလီၢ်ဆ့ၣ်နီၤသဃဲၤလၢကီၢ်ကၠီၣ်တဲၣ်ပူၤတဲဝဲဒၣ်. ဒီးခဲခဲအံၤန့ၣ် တဲဝဲတသ့ၣ်ညါဘၣ်လၢအမ့ၢ်အအိၣ်ကလဲၣ်အီၣ်ကလဲၣ် ပှၤရိဟင်ဂျာဖိသ့ၣ်တဖၣ်န့ၣ်နီၤ လၢတၢ်ဖီၣ်ဆှၢက့ၤအီၤတနီၤနီၤ ဒီး ပှၤဆှၢကဒါအီၤလၢကါပူၤလဲၤဆူ မလ့ၡါတကပၤန့ၣ် မ့ၢ်အဒ်လဲၣ် ဘၣ်ဆၣ်သနာ်က့နီၤ တဲဝဲဒၣ်အတၢ်သံဝဲဒၣ်သၢဂၤ နီၤ လၢကျဲန့ၣ် တသံဝဲဒၣ်သၢဂၤဒီး ပပာ်လီၤဒ်သိး အံၣ်စလါအတၢ်ဘူၣ်တၢ်ဘါအသိးနီၤ အခီပညီခူၣ်လီၤဘၣ်ဘၢမး ဒီး တချုးဒံးလၢတၢ်ကဲထီၣ်အသးဘၣ်တခါအံၤန့ၣ် တဲဝဲဒၣ်ပကိးသတြီထီၣ်ပဃ့ဝဲဒၣ်လၢ ကီၢ်စၢဖှိၣ်ကရၢ ဒီးထံကီၢ်လၢအဘၣ်ထွဲဘၣ်ဃးသ့ၣ်တဖၣ်န့ၣ် ကကၠီၣ်မဲကၠီၣ်နါဒီးကမၤစၢၤပှၤဖ့ၣ်ဆ့က့ၤတၢ်ကီတၢ်ခဲဘၣ်ဃးလၢရိဟင်ဂျာတခါအံၤ လၢအဘၣ်တၢ်နာ်တၢ်ကျံ အနီၣ်ဂံၢ်ခဲလၢာ်အိၣ်ဝဲဒၣ်န့ၣ် 196 ကလီၢ်ညါ အိၣ်လၢ တၢ် refugee အဝဲဒၣ်ဘၣ်ကီဘၣ်ခဲအဒဲကဝီၤလၢ ပကိးကလဲၣ်နီၤ ဘါစၣ် Cox's Bazar နီၤ လၢဘင်္ဂလားဒေ့ရှ်အကီၢ်ဆၢန့ၣ် ဘၣ်မတၤဒ်လဲၣ် အဝဲဒၣ်သ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်နာ်တၢ်ကျံ ဒီး အကျါတနီၤနီၤန့ၣ် ကဲထီၣ်ဝဲဒၣ်ပှၤတဒူၣ်လၢပှၤဆါအီၣ်အီၤ ဒ်သိးယတဲမကီၢ်န့ၣ်ထံၣ်ဧါ, အိၣ်ဝဲန့ၣ် အဲၣ်ဒိးလဲၤဆိဝဲဒၣ်လံဒီး အဝဲဃုကျဲဒ်သိးကဟးထီၣ်ဟဲတူၢ်နးသးလီၤ. တၢ်ကစီၣ်မ့ၢ်ဖျါထီၣ်တဘျီဃီဒီး အဝဲအိၣ်ဘၣ်ဝဲဒီးပှၤကိးဝဲအီၤချ့တကဲး အဝဲဒၣ်န့ၣ် ယိၤသနာ်က့ ယိၤနာ်က့ကနၣ်ဝဲဒၣ် အတၢ်မၤအါလံလၢထံပူၤကီၢ်ပူၤ ဒီးတၢ် ဆီၣ်ဂူာ်ဆီၣ်ဂဲၤတၢၣ်ပံးတၢၣ်ပူၤလိာ်သးန့ၣ် ယိၤဃီတပှီကနၣ်ဃုဘၣ်ဒီး ကရၢကရိတခါအံၤဃီဒီး တဲဝဲလိၤလိၤတဲဝဲဒၣ် ပမ့ၢ်တဲဘၣ်ဃးရိဟင်ဂျာတခါအံၤန့ၣ် မၤသးဒ်သိးယိၤတကနၣ်ဃုပတၢ်ဘၣ် တဲဝဲဒၣ်ဒ်န့ၣ် ယိၤန့ၣ်သ့ၣ်ညါဝဲဒၣ်ယဲၢ် တၢ်ဂ့ၢ်တၢ်ကျိၤလၢအကဲထီၣ်သးကအံၤန့ၣ်နီၤ ပကတဲမး တလီၤဆီဒီး ပဒီပုၢ်ဝဲၢ်လၢအဘၣ်ကီဘၣ်ခဲလၢ ကီၢ်ပယီၤတကပၤဘၣ်. ဒီးဒ်သိး ကီၢ်ပယီၤတကပၤန့ၣ် ဟဲထီၣ်နီၤ တနီၤနီၤဟး အဝဲဒၣ်ဘၣ်ဟးဝဲလၢခီၣ်ဖးယံၤဖးယံၤဒီး ဘၣ်လၢာ်စ့ၢ်ကီးဒီးကျိၣ်ဒီးစ့နီၤ, ဒီးဒွးဝဲဒၣ်လၢလဲၤမ့ၢ်တုၤလၢဝ့ၢ်ဘီကီးပူၤဒီး ကဒိးန့ၢ်တၢ်ဖံးတၢ်မၤဒ်န့ၣ် မ့မ့ၢ်ပှၤရိဟင်ဂျာတဒူၣ်အံၤခီဒီး အဝဲမၤဝဲဒ်န့ၣ်ယလီၤ အိၣ်လၢ ဘၣ်ကီဘၣ်ခဲဒဲကဝီၤပူၤဒီး တမုာ်ဘၣ် လူၤကွၢ်ဃုကျဲလီၤလၢကဟးထီၣ်, သ့ၣ်ညါဝဲကဘၣ်သဂၢၢ်မတၤဒ်လဲၣ်လၢကျဲ, ဘၣ်ဆၣ်သနာ်က့ဒီးဟဲဝဲ, မ့ၢ်ပူၤမ့ၢ်တုၤဘၣ်လၢ ကီၢ်ကၠီၣ်တဲၣ်န့ၣ် အဒွးဝဲဒၣ်လၢအကျဲဟးထီၣ်န့ၣ်အိၣ်လံဒ်န့ၣ်, ယဲဒၣ်ယတဲကဒါလၢပျၢ်ဘၣ်ဃီ ယတတဲဒီးတၢ်ကစီၣ်တဲဝဲဘၣ်, ဘၣ်မနုၤလဲၣ်ယဖးဝံၤ တဘျီခံဘျီလံတၢ်ကစီၣ်တခါအံၤနီၤ ဒီးတဲဝဲဖဲလၢတဘျီလၢ်လၢ်လၢပစံးလၢ အမ့ၢ်ဝဲဒၣ်ပှၤအဘၣ်တၢ်ဆါအီၣ်လီၤ ကဲဝဲဒၣ်ရိဟင်ဂျာပှၤလီၤန့ၣ် တဲဝဲဒၣ်ယိၤအပဒိၣ်န့ၣ် အိၣ်ဃိဒိလီၤ တဲဝဲဒၣ် အဝဲဆိကမိၣ်ဝဲဒၣ်လၢ အဝဲဘၣ်ဃးလၢထံခံဘ့ၣ်ကီၢ်ခံဘ့ၣ်နီၤ အဝဲဟဲဝဲဒၣ်လၢရခၢၣ်တကပၤ ဒီးဘၣ်မတၤဒ်လဲၣ် ယိၤခီန့ၣ် ဘၣ်ယိၣ်ဝဲဒၣ်လၢပယီၤန့ၣ်က ပာ်ကမၣ်အီၤ ဒီးသးတမံဘၣ်တမံၤမံၤ ဘၣ်မတၤဒ်လဲၣ်နီၤ တၢ်လၢယိၤဒီးပယီၤန့ၣ် အဝဲ အတၢ်န့ၢ်ဘျုးန့ၢ်ဖှိၣ်လိာ်သးအိၣ်နီၤ ဘၣ်ဃးလၢပှၤတဂၤအံၤပာ်ဖျါထီၣ်ဝဲနီၤ အဃိသတးန့ၣ် ဒီးမ့ၢ်မၤသးဒ်အံၤန့ၣ် တဲဝဲဒၣ်ရိဟင်ဂျာန့ၣ် အတၢ်ဆီၣ်တံၢ်မၤနၢၤပှၤရိဟင်ဂျာသ့ၣ်တဖၣ်န့ၣ် ကနးထီၣ်ဝဲဒၣ်ကွ့ကွ့န့ၣ်လီၤ တဲဝဲဒၣ် ဒ ဒီးတဲဝဲ ကျိၤကျဲလၢတၢ်ဆါအီၣ်ဝဲဒၣ်ပှၤရိဟင်ဂျာသ့ၣ်တဖၣ်အံၤ အါထီၣ်ဝဲကွ့ၢ်ကွ့ၢ်လီၤ လၢရခၢၣ်အကီၢ်လၢကီၢ်ပယီၤ ဒီးလၢဘင်္ဂလားဒေ့ရှ်အကီၢ်ဆၢမ့ၢ်ဂ့ၤနီၤ, အဝဲဟဲဝဲဒၣ်လၢချံနီၤ, လဲၤဟဲပတုာ်ဝဲဒၣ်လၢမီၣ်လမၠဲၣ်ကီၢ်ပယီၤဒီး ဒိးထီၣ်ကဒီးဝဲဒၣ်ကါလၢဖးအါဟဲဝဲဒၣ်ဆူကညီကီၢ်စဲၣ်တကပၤနီၤ, ဒီးတုၤဃီၤဝဲဖဲသူမှဲနံၤန့ၣ် လၢမၠၣ်ဝတံၤန့ၣ် ဒီးဟဲနုာ်ဃီၤဝဲလၢယိၤအကီၢ်လီၤ. တနီၤနီၤဒီး မၤတၢ်ဖံးန့ၣ်တဲလၢပှၤလံအီၤ, အဝဲနီၢ်ကစၢ်ဒၣ်ဝဲလီၤ နီၢ်ကစၢ်ပှၤတဒူၣ် ပှၤရိဟင်ဂျာဒူၣ် ဂဲၤပျုၢ်ဂဲၤဆှးလၢကလဲၤန့ၢ်လဲၤဘၣ်လၢကီၢ်သၢဘ့ၣ်တဘ့ၣ်လီၤ. ယကတဲမးဒ်န့ၣ်နီၤ, ကနၣ်တၢ်ကစီၣ်တခါအံၤန့ၣ် ယိၤကွဲးဝဲ အတၢ်မ့ၢ်တၢ်တီအိၣ်စှၤဒံး ဒီးကွဲးဝဲဒ်သိးလၢပှၤရိဟင်ဂျာပာ်ဖျါထီၣ်န့ၢ်အီၤန့ၣ်သၢ နီၢ်ကီၢ်တၢ်မ့ၢ်တၢ်န့ၣ် တမ့ၢ်ဒ်န့ၣ်ဘၣ်. မ့မ့ၢ်တၢ်မ့ၢ်တၢ်ဒ်န့ၣ်သၢပျၢၤန့ၣ်ဒီး အိၣ်လၢကညီကီၢ်စဲၣ်ဒီး တၢ်မ့ၢ်မၤသးယါန့ၣ် ယဆိသးလၢကညီန့ၣ် အတကးပ့ၤဃာ်အမဲာ်ချံဒီးအနၢ်ကုဘၣ်ကဒါယၢ်နီၤ. ကဲ တၢ်တခါအံၤန့ၣ် ယိၤခီန့ၣ်နီၤ နၢ်ပၢၢ်ဝဲဒၣ်သ့ကစီဒီနီၤ ဒီးနၢ်ပၢၢ်ဝဲဒၣ်လၢမ့ၢ်ပှၤရိဟင်ဂျာတဒူၣ်အံၤ တုၤမ့ၢ်အဘၣ်ဒိးန့ၢ်တၢ်ခွဲးတၢ်ယာ် လၢကလဲၤအိၣ်ဘၣ်လၢကီၢ်သၢဘ့ၣ်တဘ့ၣ်န့ၣ် အဝဲသ့ၣ်တဖၣ်န့ၣ် ကျဲးစၢး ကျဲးစၢးဟးလၢခီၣ်ဒီးဟးကျဲးစၢး ဟဲခူသူၣ်လၢကျဲအါဘိအါကပၤ ဒ်သိးလၢကခီဃီၤဝဲဒၣ်ဆူ ကီၢ်ကၠီၣ်တဲၣ်အပူၤန့ၣ်လီၤ. ကတဲမၤပှဲၤန့ၣ်လီၤ တၢ်ကစီၣ်တခါအံၤ အဃိသတးန့ၣ်တၢ် မ့ၢ်ပှၤရိဟင်ဂျာတဖုဒီး ပယီၤယါအီၤဒီးနကွၢ်က့ၤယဲလီၤနီၤ လၢတၢ်ကစီၣ်ပူၤ ပယီၤမၤသံမၤဝီအီၤဒီး အယၢ်လၢ်န့ၣ် ပယီၤလူၤဖီၣ်အီၤလၢအဝဲသ့ၣ်ကကဲသုးဒီးနီထီၣ်လၢတၢ်မဲာ်ညါ အနးက့နီၤ ပှၤမၤ ဘၣ်မတၤဒ်လဲၣ် ဒ်သိးတၢ်ကစီၣ်လၢအပူၤကွံာ်န့ၣ်နီၤ လဲၤခးဝဲဒၣ် ဒွဲၣ်အူဝဲမၤသံဝဲဒၣ်ရိဟင်ဂျာဒီသဝီန့ၣ် အိၣ်စ့ၢ်ကီးနီၤ. အဝဲမ့ၢ်တၢ်ကဲထီၣ်သးလၢမုၢ်မဆါတနံၤညါအံၤဒီး တၢ်ကစီၣ်ခံခါအံၤမ့ၢ်ဒၣ်တၢ်ကစီၣ်လၢ ထံဆၢကီၢ်ဆၢအတၢ်ကစီၣ်ခဲလၢာ်ခဲဆ့န့ၣ်လီၤ. လၢဟဲတဲဒုးနၢ်ဟူပုၢ်ဝဲၢ် အိၣ်ဆူၣ်အိၣ်ချ့လဲၤထီၣ်လဲၤထီပူၤဒုၣ်ပူၤဒါ မၤန့ၢ်အီၣ်ကဲ ဆူတၢ်မၤနၢၤအနီၣ်တယၢ် ယကတဲတစဲးဖိနီၤ ဖီတၢၣ် ဖီတၢၣ်န့ၣ် ပသ့ၣ်ညါနီၤ နီၣ်တယၢ်ပသ့ၣ်ညါ အိၣ်တခါမီထိၣ်တခါန့ၣ် ပှၤသံကွၢ်ယၤဒီး ယတကိးတဂၤသံကွၢ်ယၤတၢ်လၢမီထိၣ်န့ၣ်ဒ်လဲၣ် တၢ်လၢမီထိၣ်န့ၣ် ယတဲအီၤဘၣ်ဒီးတမ့ၢ်ကညီကျိာ်ဘၣ်နၤ ကဘၣ်မ့ၢ်ကီၤလၤဝါကျိာ်လီၤ. ဘၣ်မနုၤလဲၣ် ယထံၣ်ယိၤသူအီၤယဲ မီထိၣ် မီထိၣ် အိၣ်ဒီးတၢ်တီတၢ်လၢမီထိၣ်န့ၣ် slogan မး ဒ်သိးနကမၤနမီထိၣ်ဒ်လဲၣ်ဒ်လဲၣ် အဝဲတဂၤဟီတဲဝဲဒၣ်တမ့ၢ်ဘၣ်တၢ်လၢမီထိၣ်န့ၣ် ကါလီၤ စဲးဖီကဟၣ် အကါဃၢၤတအိၣ်ဘၣ်တဲဝဲ အဃိန့ၣ် ပှၤကွဲးဝဲဒီးကလီၤဆီဝဲက့မး ယတဲအါထီၣ်တစဲးဖိကန့ၣ်ဒီး တၢ်လီၤနံၤဘၣ်ယၤက့ ယဲဒၣ်ပှၤသံကွၢ်ယၤ ယကနၣ်ထံအပှၤ ယမ့ၢ်စံးဆၢမ့ၢ်ကကမၣ်ဘၣ်ဖုးဧါ တၢ်လၢမီထိၣ်န့ၣ် တမ့ၢ်ကညီကျိာ်ဘၣ် ယတဲပှဲၤန့ၣ် OK နီၤ ဆူတၢ်မၤနၢၤအဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.